Not bad. အဝဲဒီးပ အိၣ်ဆူၣ်ဒီးက့ၤ ဒီးပက့ၤလၢဟံၣ်နီၤ, အဝဲ နဟဲအိၣ်လၢတၢ်ဆါဟံၣ်မၢ်, နဟဲအိၣ်လၢတၢ်ဆါဟံၣ်မၢ်, ဟဲအိၣ်မၢ်မးမး. တၢ်ဆူးတၢ်ဆါမ့ၢ်တံာ်တာ်ပှၤဒီး အဝဲပဟဲအိၣ်လၢတၢ်ဆါဟံၣ်မးန့ၣ် နအဲၣ်ဒိးက့ၤလၢဟံၣ်လံဧါ, နဟဲအိၣ်မၢ်ဘၣ်, နဟဲအိၣ်မၢ်နီတကဲး, ဒီးနအီၣ်ဘၣ်တၢ်ဘဲလီၤမး, နအီၣ်ဘဲဘၣ်တၢ်အီၣ်ဝံၤ, ဟါ, နအီၣ်ဘဲဘၣ်မး, နအဲၣ်ဒိးအီၣ်မ့ၢ်ဟဲသၣ်ဒီး တၢ်ရဲၣ်န့ၣ်, ဟါ. နသ့ၣ်နီၣ်က့ၤဟံၣ်န့ၣ်, အဝဲနမ့ၢ်သ့ၣ်နီၣ်က့ၤဟံၣ်န့ၣ်, နက့ၣ်လၢနၢ်ဂ့ၤနဟူဘၣ်, နလဲၣ်လံ, နဖိလိၤနဟူဘၣ်, အဝဲ အစုန့ၣ် အဝဲလီၤဃံၤမး, အစုန့ၣ်လီၤဃံၤဘျီဒီးအကၢ်မး, တၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်လီၤနီၤ, အဃိန့ၣ်ပအိၣ်မူ လၢဟီၣ်ခိၣ်တဖျၢၣ်အံၤ တစိၢ်တလီၢ်လီၤနီၤ, ဘၣ်ကွၢ်ဆၢၣ်မဲာ် တၢ်ဆီတနံၤပှၤ တၢ်ဆူးတၢ်ဆါ တၢ်မၤနၢၤပှၤလၢဟီၣ်ခိၣ်အံၤ တၢ်ကီတၢ်ခဲတၢ်ဆီတနံၤပှၤလီၤနီၤ, နကဲထီၣ်တၢ်မူခဲလၢာ်န့ၣ် ပဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤနီၤ, အဲၣ်ယွၤပျံၤယွၤ သန့ၤသးလၢကစၢ်ယွၤနီၤ, ပဟီၣ်ခိၣ်တဘ့ၣ်အံၤ ပဃ့ၢ်အီၤတဘူၣ်ဘၣ်, တၢ်ကီတၢ်ခဲဆီတနံၤပှၤ နကဲန့ၣ်နီၤ, ဒ်ကစၢ်ယွၤကလုၢ်ကထါစံးဘၣ်ပှၤအသိး, ထါစံးထီၣ်ပတြၢၤ 128 အဆၢဖိ 1, တဲဘၣ်နၤဒီးယၤလီၤ, အုၣ်အသးလၢပဂီၢ်လၢလၢပှဲၤပှဲၤလီၤ, ကယဲၢ်ပှၤလၢအပျံၤယွၤ ဒီးပှၤအကျဲတဖၣ်န့ၣ်ဘၣ်ဆိၣ်ဂ့ၤဝဲလီၤ, အကယီကယီနီၤ, တခါအံၤနီၣ်အဘဲ အမ့ၢ်ချီမး အဃိန့ၣ် ပကဘၣ်ပာ်ထီၣ်ကစၢ်ယွၤလၢပမဲာ်ညါ, အဲၣ်အီၤပျံၤအီၤသန့ၤသးလၢအီၤ အိၣ်မူမၤတၢ်ဘၣ်အသးနီၤ, န့ၣ်ကစၢ်ယွၤကဆိၣ်ဂ့ၤပှၤလီၤ, တၢ်အိၣ်မူတၢ်လဲၤခီဖျိ ဟီၣ်ခိၣ်ဒီးပကဘၣ်ကွၢ်ဆၢၣ်မဲာ်လီၤ, ဟီၣ်ခိၣ်တၢ်ဆီတနံၤပှၤ ဒီးတၢ်ကီတၢ်ခဲ လၢပဘၣ်ကွၢ်ဆၢၣ်မဲာ်ခဲလၢာ်န့ၣ် ကစၢ်ယွၤအဲၣ်ပှၤ, ကစၢ်ယွၤဟ့ၣ်တူၢ်ပှၤတၢ်တဘျီဘျီ, ဟ့ၣ်ပှၤတၢ်အမုာ်တဘျီဘျီလီၤ. အဃိန့ၣ် အိၣ်မူမၤတၢ်ဘၣ်အသး, ကွၢ်ထီၣ်တၢ်လၢအအိၣ်ဒီးအဝဲ ပကထံၣ်န့ၢ်တၢ်လၢပဘၣ်ကွၢ်ဆၢၣ်မဲာ်ခဲလၢာ်န့ၣ် ကဟ့ၣ်ပှၤတၢ်သးမံ တၢ်သးမုာ်လၢတၢ်ခူသူၣ်အပူၤလီၤ. တၢ်ဆီတနံၤပှၤတၢ်ဆူးတၢ်ဆါတခါအံၤန့ၣ် ပကတဲလၢ ပတူၢ်ဘၣ်အီၤန့ၣ် တမုာ်နီတဂၤဘၣ်, ပတအဲၣ်ဒိးတူၢ်ဘၣ်စ့ၢ်ကီးဘၣ်. နကဲဒီး ပဃ့ပူၤဖျဲးပသးတန့ၢ်စ့ၢ်ကီးဘၣ်, ပကဘၣ်တူၢ်အီၤလီၤ. မုၢ်တနံၤန့ၣ် ပကဘၣ်က့ၤသကိးကိးဂၤဒဲးလီၤ. ဒ်အဝဲလီၣ်ဖျါတဲဘၣ်ပှၤအသိး, အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခူသူၣ်လံလီၤ. တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်ဒ်သိးကလ့ပစီသု, ဒီးမုၣ်ကီၤလံၢ်ကဒၢနသုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အဝဲအိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခူသူၣ်လံလီၤ. နၢ်ဟူဘၣ်မး, မုၢ်တနံၤန့ၣ် နအဲၣ်ဒိးက့ၤလၢမူခိၣ်ဧါ, နအဲၣ်ဒိးက့ၤဘၣ်လီၤ, နအဲၣ်ဒိးက့ၤလၢလၢရၢ နအဲၣ်ဒိးက့ၤလၢလၢရၢန့ၣ်, နအဲၣ်ဒိးက့ၤလၢမူခိၣ်ဘၣ်, ဘၣ်မး, နပျံၤလၢရၢဘၣ်, ဟါ, လၢရၤန့ၣ်မ့ၢ်တမဲအစှံအလီၢ်န့ၣ် ဟီကီး အဝဲတၢ်ကိၢ်တၢ်ဂီၤ 24 နၣ်ရံၣ်န့ၣ် အဝဲ နဘၣ်ကွၢ်ဆၢၣ်မဲာ်လၢအဝဲ နီၣ်မ့ၣ်အူ နဲဒိးက့ၤန့ၣ် နဲဒိးက့ၤလၢမူခိၣ်ဘၣ်, နသ့ၣ်ညါဒံးဘၣ်နီၤ, အဝဲတၢ်ဆူးတၢ်ဆါမၤတံာ်တာ်အီၤဒိၣ်မးနီၤ, တၢ်သ့ၣ်ညါ သ့ၣ်ညါတၢ်ဂ့ၤဒီးတၢ်အၢမး အဝဲခွဲးတမံၤလၢၤဘၣ်နီၤ, နကဲန့ၣ်အဝဲ ပကဂါထုကဖၣ်လၢအဂီၢ် ဒ်သိးအဝဲခွဲးက့ၤတၢ်ဂ့ၤဒီးတၢ်အၢကန့ၢ်အဂီၢ်န့ၣ်မး, သုမ့ၢ်ထံၣ်ပ video ပလဲၤအံၤန့ၣ် သ့ၣ်နီၣ်ဘၣ်အဝဲပဖုရီ လၢတၢ်ထုကဖၣ် ဒ်သိးအဝဲကထံၣ်သ့ၣ်ညါဒံး တၢ်ဂ့ၤတၢ်မ့ၢ်တၢ်တီ ခွဲးဝဲကန့ၢ်ကသ့အဂီၢ်နီၤ. အဲၣ်ဒိးက့ၤလၢမူခိၣ်ဝဲသ့နီၤ, အဲၣ်ဒိးက့ၤလၢမူခိၣ်လၢၤဘၣ်, ဘၣ်မလါ, ဒီးပအဲၣ်ဒိးဆၢက့ၤလၢမူခိၣ်လီၤနီၤ. ကစၢ်ယ့ၣ်ၡူးခရံာ်အဝဲန့ၣ် က့ၤကတဲာ်ကတီၤန့ၢ်ပှၤ တၢ်လီၢ်လၢအမ့ၢ် မူခိၣ်အဘီအမုၢ်လီၤ. မုၢ်တနံၤပမ့ၢ်သံန့ၣ် ပကက့ၤအိၣ်ဘၣ်ဒီးအီၤလၢအဂီၢ်ထံးလီၤ. တၢ်သးခုတၢ်သးမံတၢ်သးမုာ် 24 နၣ်ရံၣ်အိၣ်လၢဝ့ၢ်မူခိၣ်လီၤ. မ့မ့ၢ်လၢရၤန့ၣ် 24 နၣ်ရံၣ်န့ၣ် တၢ်သးအုးတၢ်နးတၢ်ဖှီၣ်အနိၣ်မ့ၣ်အူန့ၣ် တလီၤပံာ်ဘၣ် မ့ၢ်တၢ်မဲအစှံအလီၢ်လီၤ. ပအဲၣ်ဒိးက့ၤလၢမူခိၣ်လီၤနီၤ, နအဲၣ်ဒိးက့ၤလၢမူခိၣ်လီၤဘၣ်, မ့ၢ် ပမူခိၣ်န့ၣ် တၢ်သးဖှံတၢ်သးခုအိၣ်ဒီးနၤ ဒ်နသးခုဝံအသိးလီၤနၢ်ဟူဘၣ်, ပကက့ၤလၢမူခိၣ်လီၤနီၤ, က့ၤလၢလၢရၤကဲဘၣ်နီၤ, က့ၤလၢလၢရၤဘူၣ်ဘၣ်နီၤ, က့ၤလၢလၢရၤဘူၣ်ဘၣ်နီၤ, ကဲ ဒုးပျးသုလၢအဝဲပဟဲအိၣ်လၢတၢ်ဆါဟံၣ်နီၤ, သ့ၣ်နီၣ်ပဖုရီ လၢတၢ်ထုကဖၣ်နီၤ, ကဲအံၤအဝဲဘၣ်အိၣ်လၢ တၢ်ကူစါယါဘျါသး အကတီၢ်လီၤ. အဃိသတးန့ၣ် ကစၢ်ယွၤဆိၣ်ဂ့ၤက့ၤ ပဝဲနၤဒီးယၤကစၢ်ယွၤဖိမုၣ်ဖိခွါကိးဂၤဒဲး, အိၣ်မူလၢဟီၣ်ခိၣ်တဖျၢၣ်အံၤအဖီခိၣ်တစိၢ်တလီၢ်န့ၣ်, အိၣ်မူလၢတၢ်ဘၣ်အသး အဝဲန့ၣ်မုၢ်တနံၤ ပကထံၣ်န့ၢ်ကဒါက့ၤတၢ်သးခုတၢ်သးမုာ် လၢအဝဲ ကစၢ်ယွၤကတဲာ်ကတီၤန့ၢ်ပှၤ မူခိၣ် ခိၣ်သလုး တၢ်မူအခိၣ်သလုးလၢ အဝဲကစၢ်ယ့ၣ်ၡူးခရံာ် က့ၤဒီးကတဲာ်ကတီၤန့ၢ်ပှၤလၢ မူခိၣ်အဘီအမုၢ်လီၤ. ဒ်အဝဲ ပလံာ်စီဆှံအမိၢ်ပှၢ်စံးဝဲဒၣ်အသိးနီၤ, ယိၤဟၣ်အဆၢဒိၣ် 3 အဆၢဖိ 16 တဲဘၣ်ပှၤအသိးလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟ့ၣ်လီၤကွံာ်အသးသမူ လၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ မုၢ်တနံၤ ပကက့ၤအိၣ်ဘၣ်ဒီးအီၤလၢအဂီၢ်ထံးနီၤ, ပဆၢဂ့ၤဆၢဝါလိာ်သကိးပသး မုၢ်တနံၤန့ၣ် ပကက့ၤထံၣ်လိာ်သးလၢ အမ့ၢ်မူခိၣ်အဘီအမုၢ်လီၤ. ယွၤဆိၣ်ဂ့ၤ, bye bye တဲ, bye bye, ယွၤဆိၣ်ဂ့ၤကိးဂၤဒဲး, bye bye.